ကီလၢဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ ပှၤလၢအပိာ်ထွဲယတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ် စံးဘျုးသုတလၢတကၠီဘၣ် အဒိၣ်အါန့ၣ်လီၤ. ဒီးယအိၣ်ဒီးတၢ်ကစီၣ်တခါအံၤန့ၣ် ယကယုၢ်မးခိၣ်တီလၢ အဝဲဒၣ်သးဂ့ၢ်ပီညါအတၢ်ဒုး สงครามจิตวิทยา အဝဲဒၣ် psychology အတၢ်ဒုးဘၣ်ဃးလၢ Cambodia ဒီးယိၤ ဘၣ်မတၤဒ်လဲၣ် Cambodia န့ၣ် သူဝဲဒၣ်တၢ်ပိာ်မုၣ်တဂၤန့ၣ် သုးခိၣ်မုၣ်တဂၤထီထီၣ်န့ၢ်ဝဲအဆၣ်သၢဖီး တပျၢ်နၢ်ဃီဒီးနးခံဘ့ၣ်န့ၣ် အဝဲပတီၢ်ဖးထီညါ ဒီးအဝဲကတိၤစဲလီၤတၢ်န့ၣ် ကတိၤဆါသူၣ်ထီၣ်တၢ်ကစီၣ်လၢအကဘျံးကဘျၣ်ကတိၤဒုၣ်ဒွဲၣ်စံးအၢ ကီၢ်ကၠီၣ်တဲၣ်မးမးလီၤ. အဃိသတးန့ၣ် ကီၢ်ကၠီၣ်တဲၣ်ဃီဒီးဘၣ်ဒီးအိၣ်ဒီးအပှၤဟ့ၣ်ကူၣ်ဟ့ၣ်ဖးတၢ်လၢအဂ့ၤက့ၤ ဒီး သုးခိၣ်ဖးဒိၣ်တကးဒံးဘၣ် ပကိးလၢ รัฐมนตรีช่วยว่ากระทรวงกลาโหม အဝဲန့ၣ် ပဒိၣ်ဖးဒိၣ်ဘၣ်ဃးလၢသုးခံဂၤတဂၤ ပဒိၣ်ဖးဒိၣ်သဃဲၤ အဝဲပာ်ဖျါထီၣ်ဝဲတနံၤညါအံၤန့ၣ် ယကပျးကဒီပုၢ်ဝဲၢ်စဲးဖိ တၢ်ဖျၢၣ်လၢလီၢ်ပံၤတူၢ်ဘၣ် ပှၤတဂၤဒ်ယဆိကမိၣ်သးလၢဒီပုၢ်ဝဲၢ်ကသ့ၣ်ညါလီၤ. တၢ်ပိာ်မုၣ်တဂၤန့ၣ်နီၤ အဝဲဒၣ်စံးဝဲအခိၣ်တီကါအံၤ ပနာ်သပှၢ်ကတၢၢ်လၢအဂ့ၤနီၣ်မ့ၢ် Cambodia ပှၤကတိၤစဲတၢ်ဒ်အံၤ တဲဝဲဒၣ်ဘၣ်မတၤဒ်လဲၣ် အဝဲမ့ၢ်ဝဲဒၣ်မုၢ်ဃံလၤလၢကီၢ်ကၠီၣ်တဲၣ်ပူၤ ခါအံၤန့ၣ် ဘၣ်ဃးလၢတၢ်ကတိၤစဲကတိၤပာ်ဖျါထီၣ်ကိးဘျီဒဲးန့ၣ် တၢ်ကဃုထၢဝဲမုၢ်ဃံလၤ တဂၤအံၤလၢကကတိၤစဲဘၣ်ဃးသုးအတၢ်ဂ့ၢ်နၤဧၢ ဒီပုၢ်ဝဲၢ်သ့ၣ် အမ့ၢ်တမၤဝဲဒ်န့ၣ်ဘၣ်န့ၣ် ဖီၣ်ဆၢဝဲဒၣ် Cambodia တန့ၢ်ဘၣ်. အဃိသတးန့ၣ် ဃုထၢဝဲပှၤတဂၤအံၤန့ၣ် အမ့ၢ်ဝဲမုၢ်ဃံလၤလၢကီၢ်ကၠီၣ်တဲၣ်ပူၤ အလီၢ်လံၤမး တမ့ၢ်ခါခါအံၤဘၣ်, ဒီးမ့ၢ်မုၢ်ဃံလၤစ့ၢ်ကီးလၢကီၢ်ပယီၤ, ဒီးလဲၤသူၣ်ထီၣ်ဝဲဒၣ်ကီၢ်ပယီၤအမုၢ်ဃံလၤန့ၣ် အဂၤတဖၣ်အဂၤန့ၣ်လီၤ. ပမ့ၢ်တဲလၢအမံၤဒီး အမံၤလိာ်ကွဲလၢ ဘူၣ် ပနဒါ အဝဲမ့ၢ်ဝဲပှၤလၢအဒိၣ်တၢ်ဂ့ၤတဂၤ ဒီးသ့စံးသ့ကတိၤတဂၤ ကၠီၣ်တဲၣ်တၢ်ကတိၤကွဲးဖျါထီၣ်ဝဲဒၣ်ကအံၤ มั่นใจ สวยกว่าแน่นอน โฆษก สบทก เป็นนางสาวไทย แต่โฆษกกลาโหมกัมพูชาไม่ใช่นางสาวไทย ฉะนั้นขอเปิดตัวปนัดดา ตั้งแต่วันนี้เป็นต้นไป ဆဲးလီၤဝဲအမံၤန့ၣ် พลเอกณัฐพล นาคพาณิช รัฐมนตรีช่วยกลาโหม အဝဲန့ၣ်န့ၣ်ဒွးဘၣ်လၢဒီပုၢ်ဝဲၢ်နီၤ. အဃိသတးန့ၣ် မ့ၢ်တၢ်ဖီၣ်ဆၢဖီၣ်ဒိးဖီၣ်ကၣ်လီၤက့ၤသး ဘၣ်ဃးလၢပှၤကတိၤစဲတၢ်လၢပိာ်မုၣ် လၢ Cambodia သူဝဲဒၣ်လၢမ့ၢ်တၢ်စုတၢ်ကဝဲၤဒီးဟီၣ်ခိၣ်ဒီဘ့ၣ်နာ်က့ အသးတဂၢၢ်ဘၣ်ထံၣ်ဧါ, အစံၣ်နာ်က့သးတဂၢၢ်က့ဘၣ်, ဒီးမ့ၢ်တမ့ၢ်ပှၤတၢၢ်က့ဧါ. အဃိသတးန့ၣ် ယိၤထုးထီၣ်က့ၤဝဲမုၢ်ဃံလၤတဂၤလၢအဘၣ်ထွဲ ဒီးအတၢ်ဖံးတၢ်မၤအစံးဝဲယဲၢ်ကျိၤကွၢ်န့ၣ် အိၣ်လၢကီၢ်ပယီၤစ့ၢ်ကီးဒီး ကီၢ်ကၠီၣ်တဲၣ်စ့ၢ်ကီး. အဃိသတးန့ၣ် မ့မ့ၢ်ဝဲဒၣ်မုၢ်ဃံလၤလၢန့ၣ်တဂၤန့ၣ် တၢ်ကစီၣ်ဃုခွဲးပာ်ဖျါထီၣ်ဝဲအဂ့ၢ်အကျိၤလၢ Cambodia တမ့ၢ်မုၢ်ဃံလၤမး Cambodia အသုးခိၣ်မုၣ်ကတိၤစဲတၢ်တဂၤန့ၣ် မ့ၢ်ဝဲဒၣ် တဲဝဲဒၣ် ပှၤခီစ့တၢၢ်အခိၣ်နီၢ်ဆိ တၢ်လံၣ်တၢ်လီအခိၣ်နီၢ်ဆိ ဒီးမ့ၢ်ပှၤလၢအသ့စံးသ့ကတိၤစ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးန့ၣ် ကီၢ်ကၠီၣ်တဲၣ်နာ်က့န့ၣ် ဖီၣ်ဝဲဒၣ် Cambodia အခီၣ်ဘၣ် ကလၢဝဲဒၣ်အခီၣ်ထူၣ်ဘၣ်အဃိသတးန့ၣ် ထုးဖျါထီၣ်က့ၤဝဲဒၣ် မုၢ်ဃံလၤလီၢ်လံၤတဂၤလၢအမ့ၢ်ဘူၣ်ပနဒါ လၢကဟဲက့ၤ မ့ၢ်ဝဲဒၣ်တၢ်မၤစၢၤလၢသုးမုၢ်ဒိၣ်ကီၢ်ကၠီၣ်တဲၣ်အဂီၢ်, ဘၣ်မတၤဒ်လဲၣ် အဝဲန့ၣ် မ့ၢ်ပှၤတဂၤလၢသ့စံးသ့ကတိၤဒီး မ့ၢ်ပှၤလၢတဲတၢ်ကစီၣ်စ့ၢ်ကီးခါအံၤ လၢအ YouTube channel ဒီးအိၣ်စ့ၢ်ကီး. အဃိသတးန့ၣ် ပှၤကွၢ်ဝဲဒၣ် တၢ်ကြၢးတၢ်ဘၣ်ဒီးတၢ်ဒိၣ်တုာ်ခိၣ်ပှဲၤန့ၣ် အိၣ်ဝဲဒၣ် ဘူၣ်ပနဒါတဂၤလီၤ. အဃိသတးန့ၣ် โฆษก အသီတဂၤလၢ กองทัพบก မ့ၢ်ပကတဲမး လၢယိၤသုးမုၢ်ဒိၣ်ပှၤကတိၤစဲတၢ် မ့ၢ်ဘၣ်ကတိၤစဲတၢ်လၢ ကီၤလၤဝါကျိာ်ဒီးအကတိၤဝဲသ့, မ့ၢ်ဘၣ်ကတိၤလၢကၠီၣ်တဲၣ်ကျိာ်ဒီးကတိၤသ့, မ့ၢ်ဘၣ်ကတိၤလၢပယီၤကျိာ်ဒီးသ့, ပှၤယၤသ့ကျိာ်တစှၤက့ဘၣ်. အဃိသတးန့ၣ် ပကတဲမးလၢ တၢ်ဒုးလိာ်သး တၢ်ပတုာ်တၢ်ဒုးလံခါအံၤ ဘၣ်ဆၣ်သနာ်က့ Cambodia တပတုာ်ဘၣ်န့ၣ် အဃိသတးန့ၣ် အဝဲဒုးက့ၤဝဲဒၣ်လၢ psychology တၢ်ဒုး สงครามจิตวิทยา အဃိသတးန့ၣ် ယိၤနာ်က့ဘၣ်ဟူးထီၣ် ဒီးဃုဝဲဒၣ်ပှၤလၢကြၢးဝဲဘၣ်ဝဲစ့ၢ်ကီးန့ၣ်လီၤ. တၢ်ကစီၣ်ဒုးအိၣ်ပှဲၤအံၤလီၤ ဖုဖုကိာ်ဖိလီၤ အိၣ်ဆူၣ်အိၣ်ချ့ စံးဘျုးဒီပုၢ်ဝဲၢ်အဒိၣ်အါလီၤ. ဃူဃူဆူတၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်လၢသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.